ဟါလၢဂ့ၤ ဟါလၢဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ တၢ်တခါအံၤ ပကအခိၣ်တီဒီး ယကပာ်လီၤမးလၢ အဝဲ ပှၤကီၢ်ကၠီၣ်တဲၣ်ဖိအတၢ်စူၢ်တၢ်နာ်, ကီၢ်ကၠီၣ်တဲၣ်ဖိ ပှၤယိၤကီၢ်ဖိအတၢ်စူၢ်တၢ်နာ်, အဝဲဒၣ်န့ၣ် တမ့ၢ်ဘၣ်ဒံးဘၣ်ဂၤဘၣ်နီၤ, တၢ်ဒုးအိၣ်ထီၣ်ဝဲတၢ်မၤဘူၣ်ဟ့ၣ်လၤဟ့ၣ်ကပီၤ, ယူၤထီၣ်ထီဝဲဒၣ်ဃိၣ်တဖျၢၣ်ကိးဝဲလၢ พระธาตุ องค์พระธาตุ တၢ်လီၢ်တၢ်ကျဲန့ၣ် ကဲထီၣ်သးလၢ นครพนม ဒီး ကစၢ်ကျီအတၢ်ဂီၤထူတဒုဖဲအိၣ်ဖဲန့ၣ်, တၢ်လီၢ်တၢ်ကျဲလၢ นครพนม အတၢ်လီၢ်, အဃိန့ၣ် ပှၤဟဲဝဲအါအါဂီၢ်ဂီၢ် ပာ်ဝဲဒၣ်ဒီး พราหมณ์ သ့ၣ်တဖၣ်, ပာ်ဝဲဒၣ်ဒီးစီၤပၤအသီခါသ့ၣ်တဖၣ် ဒီးသီခါဖးဒိၣ်သ့ၣ်တဖၣ်, ဒီးပာ်ဝဲဒၣ်ဒီးပှၤလၢ အဒုးအိၣ်ထီၣ်တၢ်ဝဲအံၤဒီးထံကီၢ်ခိၣ်နၢ်တဘျုးဂၤ ပာ်ဝဲဒၣ်လၢပှၤအကျါ ကိးဝဲဒၣ် พิธีบวงสรวง ကမၤဝဲဒၣ်ခွံနံၤခွံနၤညါ, လၢတၢ်အကျါဝဲအံၤန့ၣ် ဘၣ်မတၤဒ်လၢယဟဲတဲတၢ်ကစီၣ်တခါလဲၣ်, တၢ်စူၢ်တၢ်နာ်တခါအံၤ တမ့ၢ်လၢ အဝဲဒၣ်ကလဲၤဘူၣ်ထီၣ်ဘါထီၣ်မၤဘူၣ်ဝဲ အတၢ်ပညိၣ်ကွၢ်စိယါန့ၣ် ကလဲၤ အလဲၤဃုန့ၢ်ဝဲထံကနၤနၤ ဒီပုၢ်ဝဲၢ်သ့ၣ်, ဒီးတဲဝဲဒၣ်ဖဲလၢပှၤပၢၤလီၢ်ဆ့ၣ်နီၤဒွဲၣ်ထီၣ်ဝဲဒၣ် ပနဲနၢမူခွံဘိဒီးကဲလီၤဝဲဒၣ်, ကဲလီၤဝဲဒၣ်လၢတၢ်မၤဘူၣ်ဃိၣ်အမဲာ်ညါတဘျီဃီန့ၣ်နီၤ, ဒီးပှၤပိာ်မုၣ် ပှဲၤဂၤလဲၣ်နီၤ, အဝဲဂဲၤကရံၣ်ဝဲဒၣ်, ကိးဝဲဒၣ် พิธีนมัสการ พิธีบวงสรวง ဘူၣ်ထီၣ်ဘါထီၣ် ဒီးယူၤထီၣ်ထီဝဲဒၣ်ဃိၣ်တဖျၢၣ်န့ၣ်, ဒီး ကစၢ်ကျီတၢ်ဂီၤ ဒီးမၤဘူၣ်စ့ၢ်ကီးဝဲဒၣ် พญานาค အပယိၤလၢအခိၣ်သၣ်ဃံအိၣ်ခွံဖျၢၣ် လၢအဝဲပာ်ဖျါထီၣ်ဝဲဒၣ်နီၤ, ဟဲပာ်ဖျါထီၣ်ဝဲဒၣ်ဒီးမၤဘူၣ်ဝဲဒၣ် ဃ့ဝဲဒၣ်တၢ် ဃ့ဝံသးစူၤ တဲဝဲဒၣ်ဒီးယူၤထီၣ်ထီမၤဘူၣ်မၤဘါဝဲဒၣ် ဒ်သိးလၢကဟုကယာ်ဝဲဒၣ် ပှၤဖဲန့ၣ်သ့ၣ်တဖၣ်န့ၣ်လီၤ. ဒီး မ့ၢ်ဝံၤဘျီန့ၣ် ပှၤပိာ်မုၣ်လၢအဒိၣ်တၢ်ဂ့ၤ ဂဲၤကရံၣ်သ့ဃံဃံလၤလၤ ဂဲၤကရံၣ်ဟ့ၣ်လၤဟ့ၣ်ကပီၤမၤဘူၣ်ဝဲဒၣ် ဃိၣ်ဖးဒိၣ်တဖျၢၣ်န့ၣ် ပှၤဂဲၤကရံၣ်န့ၣ်အိၣ်ဝဲ 19 ဂၤ ဖျါဃံဖျါလၤဒိၣ်မး, ဒီးဖဲပှၤဂဲၤကရံၣ်ဝံၤန့ၣ် တဲဝဲဒၣ် ပနဲနၢမူန့ၣ်တၢ် အကတၢၢ်ယၤ တၢ်ခွံဘိညါန့ၣ် ကတၢၢ်တဘျီဃီန့ၣ် အအ့ၣ်န့ၣ်လီၤတဲာ်ကၢ်ချံအသးဒီး ကဲထီၣ်ဝဲဒၣ်ထံကနၤနၤ လံာ်မဲာ်ဖျၢၣ်တဲဝဲဒၣ်နီၤ, ယဲၢ်သၢဃု ပာ်လီၤဝဲဒၣ်ဒီးတၢ်ဒ်သိးကဒၣ်ယၢၤနီၤ, တၢ်လၢယိၤမ့ၢ်ထံၣ်တၢ်လီၤလးယါန့ၣ် အဝဲသ့ၣ် ဖိထံလီၤ, ယဲၢ်သၢဃု ဒီးပှၤ post လီၤဝဲဒၣ် ပှၤတနီၤဒိဒီး post လီၤဝဲဒၣ်လၢ media ပူၤဒီး ဖဲဖၠါတဖျၢၣ်အမဲာ်ညါန့ၣ် ပှၤဆါထံကနၤပှဲၤဂၤလဲၣ်န့ၣ် လၢာ်ကၠီပျီမီၤ တဲဝဲဒၣ်နီၤ, တနီၤနီၤကဟံးန့ၢ်ကဒါဒီးလၢအဟံၣ် ဟဲဆါကဒီးဒီးအိၣ်က့ၤ လၢာ်ကဒီး, တနီၤနီၤကိးတကိးအ့ၣ်န့ၣ် ဟဲဆါလၢယဲၢ်, ပှၤမၤဘူၣ် ပနဲနၢမူမၤဘူၣ်ဃိၣ်တခါအံၤန့ၣ် ပနဲနၢမူအအ့ၣ်ကဲထီၣ်မးလၢ လံာ်မဲာ်ဖျၢၣ်ဒီး အဝဲထံကနၤသၢဖျၢၣ်အဃိသတးန့ၣ် ပှၤပှ့ၤပှၤလူၤကၢ်ဒံး, ဒီးတကိးဒီးဟဲဆါဖှိၣ်ဝဲဖဲတၢ်လီၢ်တၢ်ကျဲဖဲန့ၣ် နၢ်ခီဖနိန့ၣ်, ဒီးဆါဝဲလၢာ်ဝဲဒၣ် ကျးထ့ၣ်ကလာ်တဲဝဲဒၣ်နီၤ, ပှၤတနီၤနီၤလၢအထံၣ်ဝဲဒၣ် လၢပှၤ post လီၤဝဲဒၣ်န့ၣ် အဝဲ တနာ်က့လဲၤဃုပှ့ၤဝဲထံကနၤလၢအအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် တပျဲဆူက့ဘၣ်, လဲၤကရီပှ့ၤဝဲဒၣ်ထံကနၤလၢပှၤဆါထံကနၤအအိၣ်န့ၣ်, အါအါဂီၢ်ဂီၢ်လီၤ တဂၤလၢအမၢ ကွၢ်ဝဲဒၣ် တၢ်မ့ၢ်ပာ်ဒီး ယဲၢ်သၢဃုန့ၣ် ဘၣ်လံ, မ့ၢ်ပာ်ဘၣ်တဖျၢၣ်အခံဖျၢၣ် မ့ၢ်တအိၣ်ကိးဖျၢၣ်ဒဲးဘၣ် ဘၣ်ဆၣ်သနာ်က့န့ၣ် အဝဲကရီပှ့ၤဝဲဘၣ်ယိၣ်ဝဲဒၣ်လၢတၢ်ကလၢာ်န့ၢ်အီၤ တချုးပှၤခံလၢၤဘၣ်န့ၣ်လီၤ. အဃိသတးန့ၣ် တၢ်ကစီၣ်ခါခိၣ်တီဟံးပာ်လၢ ပှၤ အခီပညီယိၤ ယိၤအတၢ်စူၢ်တၢ်နာ် ဘၣ်ဃးလၢထံကနၤ န့ၣ်မး လဲၤထံၣ်လၢသ့ၣ်ကပၤဝၣ်ကပၤ တကွံဘးလီၤ အဝဲထိၣ်ထံချၢလီၤပှၤတဒူၣ်န့ၣ် ကိးမံၤဒဲးလီၤ. ဟ့ၣ်ဒၣ်ဒိပှၤတဂၤလဲၤကွဲးဝဲ ဒီး လဲၤကွဲးဝဲထံကနၤလၢချၢၣ်တခိၣ်အလိၤ, အဝဲမ့ၢ်လဲၤထံၣ်ဝဲဒၣ်န့ၣ် အဝဲပှ့ၤဝဲဒၣ်လီၤ. က့ၤထီၣ်ဝဲဒီးတၢ်ကံးညာ်မၤဃံမၤလၤပှ့ၤဝဲ, တနီၤနီၤတၢ်ဘၣ်န့ၢ်အတီၤတၢ်ဘၣ်ဒီးက့ၤကတၢၢ်က့ၤန့ၣ်, တၢ်သ့တၢ်ဘၣ်ကျဲက့ၤ အခီန့ၣ် ပှၤကွဲးဒၣ်န့ၣ် ပှၤကညီအစုလီၤ. ဒီးဝဲလဲၤထံၣ်ဝဲဒီး တဲဝဲဒၣ်လၢတၢ်သူတၢ်ပူၤဟ့ၣ်ဒုးဖျါထီၣ်သးထံကနၤ မၤသးဒ်န့ၣ်, မ့ၢ်ပှၤကညီကျါမ့ၢ်အိၣ်ကန့ၣ်က့ မ့ၢ်လၢယိၤဒုးပှၤကၠွဲတပှၢ်လီၤ. အါတက့ၢ်ပှၤကၠွဲထိထံတဒူၣ်န့ၣ် အါတက့ၢ်လၢ ပကတဲဒ်လဲၣ် တမ့ၢ်လၢပှၤထူးပှၤတီၤဘၣ်. ပှၤလၢအကျိၣ်ဒိၣ်စ့ဒိၣ်ထူးတီၤဒိၣ်အတပှ့ၤကျီထံကနါဘၣ်. အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲဧါ.